ဂီၤနံၤဟါလၢဂ့ၤဒီပုၢ်ဝဲၢ်, ဂီၤနံၤဟါလၢဂ့ၤနီၤ, ထံၣ်လိာ်ဒီးသးသီတဘျီလၢ Karen Knowledge Talk နီၤ. ခဲအံၤန့ၣ် ပှၤသံကွၢ်ယၤလၢတဲမိၢ်တၢ်ကစီၣ်, တဲမိၢ်တၢ်ကစီၣ်န့ၣ် ယထံၣ်ဝဲဒၣ်တၢ်ကစီၣ်ဟဲလီၤတခါန့ၣ် တဘျုးသီလံန့ၣ်က့ ပှၤတဲဝဲလၢအဂ့ၢ် တကတၢၢ်လၢၤနီတဘျီဘၣ်အဃိန့ၣ် ယဆိကမိၣ်သးလၢယကဟဲတဲလီၤပၠးတစဲးဖိနီၤ. တဲမိၢ်အတၢ်ဂ့ၢ်တၢ်ကျိၤအသံန့ၣ် ပှၤကပံးဝဲဒၣ်တၢ်မူးတၢ်ရၣ်န့ၣ် ဖးယံာ်လံ, ပံးဝဲတသ့လၢၤနီတဘျီဘျီဘၣ်, တဲဝဲ 19 သီ, 19 သီ, သီ 20 လံမး လဲၤမၤက့ၤသီ 20 ဘျဲၣ်နီၤ. အဃိန့ၣ် ဒီပုၢ်ဝဲၢ် ပှၤလၢအဲၣ်ဒိးကနၣ်ဝဲဒၣ်တဲမိၢ်တၢ်ကစီၣ်န့ၣ်နီၤ, ပှၤကးကးကီယၤဒီးတဲမိၢ်ဂၤန့ၣ် ယတဲပၠးန့ၢ်သုစဲးဖိတဟါညါအံၤ, ဒီးကရှဲန့ၢ်သုတၢ်ဂီၤစဲးဖိဖဲအံၤ, ကွၢ် ဟဲဖျါလံနီၤ. ဒီးတၢ်ဂီၤတခါစဲးဘူးဝဲ, hello hello, ယကပံးက့ၤတၢ်ဂီၤတဘ့ၣ်အံၤ ယကအိးထီၣ်လၢအသီတဘျီနီၤ, ဝံသးစူၤလီၤ အဝဲဖျါ, ကမနုၤဂၤဘၣ်. တဲမိၢ်အဗလးတီၣ်တဘ့ၣ်အံၤ, တဲမိၢ်အဝဲဒၣ် အဗလးထီၣ်တဘ့ၣ်အံၤမ့ၢ် ပှၤညီကွၢ်ဝဲဘျီဒီး တနီၤနီၤတဲဝဲဒၣ်လၢခီပညီမ့ၢ်တဲမိၢ်မ့ၢ်ဂီၢ် တမ့ၢ်ဂီၢ် မနုၤအမတၤန့ၣ် ဒုးနဲၣ်သုဖဲအံၤ, အဝဲဒၣ်ဟဲကွၢ်ကွၢ်နီၤ. ပှၤအါဂၤတဲဝဲဒၣ်လၢ တၢ်ဂီၤတဘ့ၣ်န့ၣ် တမ့ၢ်တဲမိၢ်ဘၣ်နီၤ. ပှၤအါဂၤတဲဝဲဒၣ်လၢ ခီပညီတၢ်ဂီၤတဘ့ၣ်တမ့ၢ်တဲမိၢ်ဘၣ် မနုၤအဃိလဲၣ် တၢ်ဗလးတီၣ်ဒၣ်နီၤ, အဗလးတီၣ်ဘူးကန့ၢ်သိးယၤဟီဒီး တဲမိၢ်ဝဲဒၣ်ဒိၣ်တၢ်ဃဲၤဃဲၤဖိဘူးဘူးဖိဒီးနီၤ. အဃိသတးန့ၣ်မ့ၢ်ပာ်လဲၣ်နီၤ, ပှၤအါဂၤတဲဝဲဒၣ် ဒီးယဲန့ၣ်ယဆိကမိၣ်တမ့ၢ်ဘၣ်နာ်က့ဒီး ပှၤအါဂၤထိၣ်ကွၢ်တလွဲးကွၢ်မး ယကပၠးသုက တၢ်ဂီၤတဘ့ၣ်န့ၣ် တၢ်ပျဲလီၤဝဲဒၣ်နီၤ, တဲဝဲဒၣ်လၢစဲနီၤ, စဲဒိဝဲဒၣ် ဘၣ်မနုၤဃိလၢအဘၣ်ကးဘၢဃာ်ဝဲဒၣ် အကးဘၢဝဲဒၣ်စကၢးအခံတကူလဲၣ်နီၤ. တဲမိၢ်န့ၣ် အကူဝဲဒၣ် တၢ်နံၤဃီဖဲအလီၤတဲာ်သံန့ၣ်န့ၣ် အကူဝဲဒၣ် body suit နီၤ, body suit န့ၣ် ပသ့ၣ်ညါလီၤယၤ အဝဲဒၣ် တၢ်ကွံာ်ခံကျါတမ့ၢ်နီၤ, တၢ်ကွံာ်ခံရဲန့ၣ်. အဃိန့ၣ် ပှၤလၢအကူတၢ်ကွံာ်ခံကျါန့ၣ် ဒီးဘၣ်လီၤနီၤ, ယကူတၢ်ကွံာ်ခံနီတဘျီဘၣ်. အဃိန့ၣ် အိၣ်ဒ်သိးလၢဆံးကပီၣ်ထံလိၤလိၤဘၣ်လိၤလိၤဘျီဒီး ဖဲဖဲန့ၣ် အကူဝဲဒၣ်ဒီး စကၢးဘူးခဲရဲတဘ့ၣ်နီၤ, ပှၤဒိတၢ်ဂီၤတခါအံၤ အပာ်ဘၢဝဲန့ၣ် ခီဖျိသးလၢ အပာ်ဘၢဝဲဒၣ်ခံတကူန့ၣ် ခီဖျိသးလၢ တဲဝဲဒၣ်တဲမိၢ်န့ၣ် ဖဲန့ၣ်ဆၢကတီၢ်န့ၣ် အတၢ်ကူန့ၣ်ခံပာ်မ့ၢ်နီၤ, ခံပာ်လၢပကိးဝဲဒၣ် ခိထဲနီၤ, တၢ်လၢခိထဲန့ၣ် အိၣ်အမျိုးမျိုးဒံးနီၤ, အကိးဝဲဒၣ်ခိထဲန့ၣ် အိၣ်ဒံးအမျိုးမျိုးန့ၣ် ယကဒုးနဲၣ်ပၠးသု ခိထဲန့ၣ် ယဒုးနဲၣ်ပၠးသုတၢ်ဂီၤ ခိထဲန့ၣ် အိၣ်ခံမျိုးနီၤ, ပတဲဝဲဒၣ် တၢ်ကစီၣ်မၤသးလၢဘၣ်တဲဝဲဒၣ် တဲမိၢ်ခံပာ်အဂ့ၢ်နီၤ, တဲမိၢ်ခိထဲအဂ့ၢ်န့ၣ် နမ့ၢ်ကွၢ်ဝဲဒၣ်လၢအအိၣ်ဝဲပာ်န့ၣ်နီၤ, မ့ၢ်လၢယစုစ့ၣ်ပာ် စုထွဲပာ်နီၤ, မ့ၢ်အိၣ်လၢယစုစ့ၣ်တပာ်န့ၣ် အိၣ်ဒီးအနၢ်မ့ၢ်နီၤ, ခိထဲဟဲန့ၣ် အိၣ်ဒီးအနၢ်, နမ့ၢ်ကွၢ်လၢတပာ်န့ၣ် အနၢ်တအိၣ်ဘၣ်မ့ၢ်နီၤ, အဃိန့ၣ်န့ၣ် အနၢ်အိၣ်တပာ် အနၢ်အိၣ်တပာ်အဃိန့ၣ် တၢ်မၤအသးကဲအံၤနီၤ, တၢ်မၤအသးဖဲပှၤဒိဝဲဒၣ် စဲဒိဝဲဒၣ်တဲမိၢ်အဂီၤ ဖဲအဖျါလၢချၢဃံဗလးထီၣ်တဘ့ၣ်န့ၣ် အဝဲဒၣ် နီၣ်ဂံၢ်တၢန့ၣ် ယကတဲဆိဝဲဒၣ်လၢခံပာ်အဂ့ၢ်နီၤ, ဖဲလၢတၢ်ပာ်ဘၢဃာ်န့ၣ် တဲဝဲဒၣ်တဲမိၢ်န့ၣ် ကူဝဲဒၣ်ခံပာ်န့ၣ် အပျံၤဟဲမ့ၢ်ခံပာ်အယဲၢ် ခိထဲအနၢ်ခါန့ၣ် ဟဲဖျါထီၣ်ဝဲဒၣ် ဟဲဖျါထီၣ်ဝဲဒၣ်လၢတၢ်ချၢဃံမ့ၢ် ခီပညီဟဲလဲၤထီၣ်သးလၢ မ့မ့ၢ်လၢအဖျီၣ်ခံ body suit အဖျီၣ်ခံခါန့ၣ် အဟဲလဲၤ ဟဲပျံၤထီၣ်သးတၢ်ကပၤယဲန့ၣ်မ့ၢ်နီၤ, နာ်က့ဖဲလၢတၢ်ကစီၣ်ပှၤပာ်လီၤဝဲဒီး ကဲ censor ဒီးပှၤမၤဘၢဃာ်ဝဲမ့ၢ်နီၤ, နာ်က့ပှၤပျဲလီၤဝဲတဂၤန့ၣ် ဟီဒ်န့ၣ် အတမၤဘၢဝဲဘၣ်နီၤ, အဃိန့ၣ် ဖျါသးလၢတဲမိၢ်န့ၣ် အကူဒီးခိထဲနီၤ, ခိထဲတခါန့ၣ် အိၣ်ဒီးအနၢ်နီၤ, အဃိန့ၣ် တၢ်လီၤဆီသးလၢ တၢ်ဂီၤပူၤန့ၣ် ခိထဲန့ၣ် အိၣ်ဒီးအနၢ်နီၤ, ဟဲပျံၤထီၣ်သးလၢအဖျီၣ်ခံကပၤ, မ့မ့ၢ်လၢ တၢ်ဆါဟံၣ်နီၤ, မ့မ့ၢ်လၢတၢ်ဆါဟံၣ်တၢ်ကစီၣ်ပူၤ ပလံးသ့ၣ်မနုၤသ့ၣ်တၢ်မၤကွၢ်အီၤန့ၣ် တၢ်တဲဝဲဒၣ်လၢအကူဝဲဒၣ်လၢ ဖဲးအနမါနီၤ, တၢ်လၢဖဲးအနမါန့ၣ် အဝဲဒၣ်အပျံၤ အနၢ်တအိၣ်ဘၣ်, ဖးအနမါန့ၣ် အိၣ်ဒီးအနၢ်နီၤ, ဒ်သိးပထံၣ်တၢ်တခါ အိၣ်ဒီးအနၢ် အဒံးဆံခံပၤ, မ့မ့ၢ်လၢဖဲးအနမါန့ၣ် အဒံးဆံတအိၣ်ဘၣ်နီၤ, အဃိန့ၣ် ပှၤအါဂၤလီၤဆိကမိၣ်ဒီး ပှၤအါဂၤစ့ၣ်ဝင်စားဒီးတဲဝဲဒၣ်လၢ တဲဝဲဒၣ်တဲမိၢ်ဖဲပှၤဒိအဂီၤတဘ့ၣ်န့ၣ်ဧါ, အကူခံပၤတခါန့ၣ် အတၢ်အိၣ်ဒီးအနၢ်နီၤ, ဘၣ်ဆၣ်သနာ်က့န့ၣ် လၢတၢ်မၤကွၢ်အီၤဝံၤဒီး အဝဲဒၣ်ပှၤတဲလီၤဝဲဒၣ်တၢ်ကစီၣ်လၢတၢ်မၤကွၢ်ဝဲဒၣ် တဲမိၢ်အတၢ်ကူဝဲဒၣ်ခံပၤတခါန့ၣ် အတၢ်အနၢ်တအိၣ်ဘၣ်နီၤ, အကိးဝဲဒၣ်လၢဖဲးအနမါ, မ့မ့ၢ်ဖဲးအနမါန့ၣ် တခါဃီလၢအနၢ်တအိၣ်ဘၣ်တခါအံၤလီၤ. အဃိန့ၣ် အလီၤဆိကမိၣ်နီၤ, တၢ်ဂီၤပူၤန့ၣ် တဲမိၢ်န့ၣ် ပှၤဒိတၢ်ဂီၤန့ၣ် တဖျါထီၣ်ဝဲဒၣ်လၢ အခံပၤန့ၣ် အနၢ်န့ၣ် ဟဲပျံၤထီၣ်သးလၢတၢ်ချၢဃံနီၤ, အဖျီၣ်ခံဖိအချၢကဲကဲန့ၣ်လီၤ, ပှၤဒိအီၣ်ဟုၣ်ဝဲအဂီၤ ဒီးတမူတကိးသ့ၣ်ညါအိၣ်က့နီၤ, ခီပညီ မ့မ့ၢ်ဘၣ်နးနးပှၤပှၤဒီးလၢတၢ် လၢပှၤဆူးပှၤကျါယဲန့ၣ်ဒီး ပဝဲဒၣ်ပတမူတကိးဒီး အခိၣ်ထဲမ့ၢ်ဟဲပျံၤထီၣ်သးန့ၣ် ပကတဲခူသူၣ်ကီၢ်အုးမၤဘၣ်ကီၢ်စ့မနုၤမတၤ, အဝဲတမ့ၢ်တဲဝဲနီၤ လဲၤဒုးအီၣ်ဟုၣ်ဝဲအဂီၤနီၤ အဃိဆိကမိၣ်လီၤသးမုာ်ယဲဘၣ်နီၤ ဘျီဒုဒီး မတၤန့ၢ်တၢ်ဂီၤလီၤသ့ၣ်ညါဘၣ် ပျဲလီၤဝဲ ပှၤပျဲလီၤတၢ်ဂီၤန့ၣ် တမ့ၢ် တမ့ၢ်ကဒီးစဲယဲဘၣ်နီၤ ပှၤဂၤတဂၤကဒီးစ့ၢ်ကီးနီၤ အဃိန့ၣ် တၢ်ဂီၤန့ၣ်မ့ၢ်အလဲၤဖျိလၢမတၤမ့ၢ်အိၣ်သ့ၣ်ညါဘၣ်အဃိန့ၣ် ကဲဝဲတၢ်ဆိကမိၣ်ခဲလၢာ်လီၤနီၤ ဒီးအဝဲဒၣ် အဃိန့ၣ် အတလိၤလိာ်သးဘၣ်နီၤ တၢ်ကစီၣ်န့ၣ် အမ့ၢ်အဝဲဒၣ် ခီပညီတဲမိန့ၣ် အကူခံပာ်န့ၣ် တၢ်ဂီၤပူၤန့ၣ်အိၣ်ဒီးအဝဲအနၢ်ထီၣ် မ့မ့ၢ်လၢ အဝဲဒၣ်တၢ်တဲလီၤဝဲဒၣ်လၢတၢ်ကစီၣ်အပူၤ ဒ်သိးလၢပှၤမၤကွၢ်ဝံၤဒၣ်လၢတၢ်ဆါဟံၣ်မ့ၢ်ပလံၤမ့ၢ်ဂ့ၤန့ၣ် တဲဝဲဒၣ်ကဒီးလၢ ဖဲအနမါနီၤ တၢ်လၢဖဲအနမါန့ၣ် အနၢ်တအိၣ်ဘၣ် အဃိန့ၣ် လီၤဆိကမိၣ်န့ၣ်လီၤ. အဃိန့ၣ် မ့ၢ်ခံပာ်လၢ ပှၤတဲဝဲအဂ့ၢ်တခါန့ၣ် မ့ၢ်ခံပာ်ဖဲလဲၣ်တဘ့ၣ်လဲၣ်န့ၣ် တၢ်လီၤစ့ၣ်ဝင်စားဒီးဝဲတထံၣ်ဒံးလီၤ. အဃိန့ၣ် ခံပာ်န့ၣ် မ့ၢ်အတူာ်ဖဲလဲၣ်ဘ့ၣ်အစံးဖဲလဲၣ်ဘ့ၣ်န့ၣ်လီၤ. ဒီးအဝဲဒၣ်ဘၣ်ဃးလၢတၢ်မၤကွၢ်ဝဲဒၣ်အဆံၣ်အဖီခိၣ်န့ၣ် ခီပညီတဲမိလဲၤဆံၣ်ဆါလၢချံခံတခါန့ၣ် ခီပညီအဝဲဒၣ်မ့ၢ်ဆံၣ်ဆါဝဲဒၣ်လၢ ချံခံသပှၢ်ကတၢၢ်န့ၣ် အခိထဲးအကိာ်ပူၤန့ၣ် ကဘၣ်အိၣ်ဒီးဆံၣ်မ့ၢ်ဧါ urine နီၤ. ခီပညီ urine တခါန့ၣ် အိၣ်ဝဲဒၣ်လၢလီၤတဲာ်ဝံၤလီၢ်ခံဧါ တချုးလီၤ အိၣ်ဝဲဒၣ်လၢအသံဝံၤလီၢ်ခံဧါ တချုးအသံဘၣ်န့ၣ် တၢ်ကဘၣ်မၤကွၢ်ထံနီၤနီၤ. အဃိန့ၣ် အ case တၢ်က close ဟီလီၤနီၤ တၢ်မၤကွၢ်တဝံၤလံနီၤ တဘျီဟဲပၢၢ်ထီၣ်တခါခါ ခါခါ ခါခါနီၤ ကတၢၢ်တသ့နီတဘျီလၢၤဘၣ် မၤဒီးတဲမိအ case တခါအံၤနီၤ. အဃိန့ၣ် ဘၣ်မနုၤဃိတၢ်တဲသကိးဝဲဒၣ်ခံပာ်အဂ့ၢ်လဲၣ်န့ၣ် ခီဖျိသးလၢ တဲမိအကူခံပာ်န့ၣ် တဲဒီးသီတဘျီနီၤ ကနၣ်မ့ၢ်ရှဲနီၤ ဒီးဝဲ တဲမိကူဝဲဒၣ်ခံပာ်လၢပှၤဒိဝဲဒၣ်အဂီၤန့ၣ် အခံပာ်န့ၣ်အိၣ်ဒီးအနၢ် လၢအကပၤတခါအံၤနီၤ အိၣ်ဒီးအနၢ်ဒံးဆံး ဟဲပျံၤထီၣ်သးလၢအ body suit ကပၤ ဘီဒုဒီး မ့မ့ၢ်လၢတၢ်ကစီၣ်လၢပလံၤတဲလီၤဝဲလၢတၢ်မၤကွၢ်မနုၤမနုၤန့ၣ် တဲဝဲဒၣ်တဲမိန့ၣ် အတၢ်ကူဝဲဒၣ်လၢအနၢ်တအိၣ်ဘၣ်တခါန့ၣ်လီၤ. အဃိန့ၣ် လီၤဆိကမိၣ်ဒိၣ်မးန့ၣ်လီၤ. ပကက့ၤကွၢ်ကဒီးတၢ်ဂီၤလၢန့ၣ်တဘ့ၣ်ဒီး ဒီပုၢ်ဝဲၢ်အိၣ်ခိးန့ၣ် ယကရှဲန့ၢ်သုနီၤ. က့ၤကွၢ်ဒီးတၢ်ဂီၤတဘ့ၣ်အံၤ ဒီပုၢ်ဝဲၢ်နီၤ အဝဲအံၤနီၤ နကွၢ်စၢ်ကွၢ်အကူတၢ်တခါအံၤ ယဲယတဲဃုာ်မ့ၢ်တမုာ်လၢၤဘၣ်နီၤ ဟးလၢပှၤဆူးပှၤကျါဒီး ဟးလၢပှၤပိာ်ထံပိာ်ခွါအကျါဒီး မၤထီၣ်အကူထီၣ်ပသံတခါအံၤ ကူဘၣ်ဂ့ၤမးနီၤ ဒီးတၢ်ဖျါလၢကၠီဒီး မ့ၢ်တဲမၤတၢ်တဘ့ၣ် ဒီးမ့ၢ်ကူ body suit န့ၣ် မ့ၢ်သးကူဖီလာ်ထၢဒီးကူကီၢ်လၢအဘၢမး မ့မ့ၢ်စကၢးဒီးစကၢး အတၢ်အံၤစကၢးဒီးမ့မ့ၢ်နီၤ အဝဲဒၣ်မနုၤလဲၣ် ပ့ၢ်ပီၤဒီးမ့မ့ၢ်အကူတၢ်တခါအံၤ ယဒိးတဘၣ်နီၤ ဒီးတၢ်နဆိကမိၣ်တၢ်တခါအံၤ ပှၤမ့ၢ်တပဲဘၢအခံတဘ့ၣ်ဘၣ်ဒီး တၢ်ဖျါလၢကၠီနီၤ ဒီးတၢ် ယဲန့ၣ်ယတဲသ့လၢၤဘၣ်နီၤ အဝဲဒၣ် တၢ်တခါအံၤဒီး ကဲနာ်က့မ့မ့ၢ်မ့တမံၤဂ့ၤလီၤ ဆိကမိၣ်သးဒီး အဝဲဒၣ် မ့မ့ၢ်လၢနလဲၤဒိအီၣ်တၢ်ဂီၤမူဆၢကတီၢ် နဘၣ်ကူအကူ နဘၣ်ကၤကၤ ပှၤမ့ၢ်မၢနၤ နဘၣ်ကၤမး အံၤခါတၢ်ဟး မၤက့ကွၢ်သးက့တဂ့ၤနီၤ နမၤသးက့ဒီး တၢ်ဟဲကဲထီၣ်သးလၢချံပူၤက့လဲၣ်က့လဲၣ်ဒီး ပတဲတဘၣ်ယံၤဘၣ်နီၤ တၢ်ပှၤပိာ်ခွါနလဲၤနမၤလၢအမဲာ်ညါယဲဒီး အမဲာ်ဟံးနၢ်ဝံၤထီၣ်ဘျီဒု တညီဘၣ်နီၤ အဃိန့ၣ် ကကဲထီၣ်သးတဆီတဆီလီၤ ဒီးတၢ်ခါဒၣ်တဲက့ၤသ့လၢၤဘၣ်နီၤ ကူတၢ်ခါဒီးကူလၢၤဘၣ်ဂ့ၤလီၤ ဒ်သိးယတဲနီၤ လီၤဒ်န့ၣ် ပကတဲဒီးတၢ်ဂ့ၢ်အဂၤတခါဘၣ်ဃးဒီး အန့ၣ်ကထံၣ်ဝဲဒၣ်တဲမိအပလးထီၣ်ယၤအံၤ အခီၣ်ထံးခါယဲနာ်က့ ယထံၣ်ယတနာ်ယံၤဘၣ်နီၤ မ့မ့ၢ်လၢယၤယပလးထီၣ်ဒီး ပှၤကနာ်ဝဲမးနီၤ ပှၤကနာ်တၢ်ဟီတၢ်န့ၣ် တလိၣ်တဲလၢက့ မ့ၢ်တဲမိပလးထီၣ်ဒီးပှၤနာ်နီတဂၤဘၣ်နီၤ အဝဲဒၣ်နကွၢ်ချၢဃံန့ၣ် ဟဲထီၣ်ဒီးပလးတလိၣ်လိၣ် တၢ်တဲမိဒၣ် skin န့ၣ်ဒၣ်နီၤ ဃဲဃဲဖိလီၤနီၤ အဝဲနီၢ်ဆံးဆံးဖိလီၤတဒိၣ်ဘၣ်နီၤ အဝဲ ဃဲဃဲဖိမးနီၤ skin န့ၣ် ယဲမ့ၢ်န့ၣ် တကြၢးလၢပလးထီၣ်က့အံၤဘၣ်နီၤ အဃိန့ၣ် ပှၤနီၤတဲဝဲဒၣ် တမ့ၢ်တဲမိဘၣ်နီၤ မ့ၢ်ဧါတမ့ၢ်ဧါန့ၣ် ဖဲဖဲတၢ်ဂ့ၢ်ဝံၤအလီၢ်ခံ ပှၤတဲတကိးဝဲကတြၢကတြးဝံၤလီၢ်ခံ ယဒုးနဲၣ်သုတၢ်ဂီၤသီတဘ့ၣ်နီၤ ကွၢ်ဖဲအံၤ တၢ်ဂီၤဘ့ၣ်လၢအိၣ်ဒီးဖဲလဲၣ် ခီဒံး ယကဃုစ့ ယကပျးသု စးနီၤ တၢ်ပိာ်မုၣ်ဂၤန့ၣ် အမံၤလၢစး အဝဲနဲၣ်ပျးပှၤဝဲလၢ အနဲၣ်ပျးဝဲဒၣ်ပှၤလၢတၢ်ဂီၤတဘ့ၣ်အံၤ အဝဲမံၤဝဲဒၣ်လၢစး ဆိကမိၣ်ဒီးပှၤနီၤနီၤ တကထံၣ်လံတၢ် ယဟဲတဲတၢ်အံၤ နီၢ်ကးလံမးနီၤ နာ်က့ပှၤတဲလၢတၢ်မဲာ်ညါဒုးကအိၣ်လံ နာ်က့ ယကွၢ်ဒီးဆိကမိၣ်သး ယဟဲပှၤကကးယတဲမိဒီး ယကဟဲတဲကွၢ်စဲးဖိနီၤ အဝဲတၢ်ပိာ်မုၣ်အမံၤလၢစးနီၤ စးတဂၤအံၤန့ၣ် တဲလီၤဝဲဒၣ်အံၤသုကွၢ်ကွၢ်နီၤ တၢ်ခံသၢန့ၣ် ပှၤကွၢ်ဝဲပျဲလီၤတၢ်ဂီၤမူလၢ အတၢ်ဂီၤလၢ TikTok ပူၤမးနီၤ တၢ်ပိာ်မုၣ်ဂၤန့ၣ်မံၤလၢစးနီၤ အခီၣ်ထံးခါန့ၣ် အဝဲပျဲလီၤတၢ်ဂီၤန့ၣ် နကွၢ်လၢချၢဃံန့ၣ် ပှၤတဆိကမိၣ်လၢအီၤဘၣ်နီၤ အနီၢ်ကီၢ်န့ၣ် နကွၢ်တၢ်ဂီၤလၢအဝဲအထွဲတဘ့ၣ်အစ့တဘ့ၣ်နီၤ ဆၢထၢၣ်လၢချၢဃံတဘ့ၣ် ဆၢထၢၣ်လၢကပၤဘ့ၣ် ပှၤတဂၤဃီလီၤနီၤ နမ့ၢ်ကွၢ်လၢအကပၤတဘ့ၣ် အဝဲန့ၣ် skin န့ၣ်လီၤ ပှၤတဂၤန့ၣ် အဝဲကံလိအနီၣ်ထီအဃဲၤဒ်သိးတဲမိလီၤနီၤ တၢ်ပိာ်မုၣ်စးတဂၤအံၤန့ၣ် အဃိန့ၣ် အဝဲဒိလၢကပၤနကွၢ်ပလးအိၣ်ဘၣ်နီၤ ဘျီဒီးနကွၢ်လၢလီၢ်ခံတဘ့ၣ်န့ၣ် အခီၣ်ထံးခါန့ၣ် အဝဲတဲဝဲဒၣ်လၢပှၤဆိကမိၣ်ဝဲဒၣ်လၢအတမ့ၢ်အီၤဘၣ်နီၤ ဘၣ်ဆၣ်သနာ်က့ အဝဲတဲက့ၤဝဲမးနီၤ အတၢ်ဂီၤမူအိၣ်နီၤ ယကရှဲဝဲဒၣ်လၢအဝဲဒၣ် YouTube တၢ်ဂီၤမူဖးလၢ်ဖဲန့ၣ် သုလဲၤကွၢ်က့ၤ မ့ၢ်အဲၣ်ဒိးထံၣ်မးနီၤ တၢ်ပိာ်မုၣ်အဝဲပျးဝဲဒၣ် video မနုၤမနုၤက အဝဲဒိလီၢ်ခံလီၤန့ၣ်မး ခီပညီ တၢ်လၢနပိာ်မုၣ်န့ၣ်မး တဲဝဲဒၣ်က့ တၢ်လၢနပိာ်မုၣ်န့ၣ် နဃဲၤမ့ၢ်ဂ့ၤ နဘီၣ်မ့ၢ်ဂ့ၤနီၤ နဃဲၤဖဲလဲၣ်ဃဲၤဃဲၤန့ၣ် တဲဝဲဒၣ် နမ့ၢ်အိၣ်လၢတၢ်ချၢဃံလၢနမ့ၢ်ဝံထီၣ်နသးယက့န့ၣ် အဝဲဒၣ်ပှၤကညီန့ၣ် အဃဲၤဖဲလဲၣ်ဃဲၤန့ၣ် အကဲဝဲဒၣ်အထူၣ်အပျၢ်န့ၣ် အိၣ်ကိးဂၤဒဲးလီၤမးနီၤ အဃိန့ၣ် အ muscle န့ၣ်မး အိၣ်ကိးဂၤဒဲးလီၤအဃိန့ၣ် နမ့ၢ်အိၣ်လၢ ပကတဲလဲၣ် နမ့ၢ်နဃဲဖဲလဲၣ်ဃဲန့ၣ် နမ့ၢ်ဃၣ်လၢတၢ်လီၢ်ခံဒီး နမ့ၢ်တယၢ်ထီၣ်ဝဲဒၣ်နစုယဲဒီး နမ့ၢ်မၤဟူးစီခွါကဲကဲအံၤန့ၣ် တဲဝဲဒၣ် နဃဲဖဲလဲၣ်ဃဲန့ၣ် ဝဲဒၣ်နမၤသးဒ်သိးလၢနဘ့ၣ်နထူၣ်သ့ၣ်နဘၣ်သ့ၣ်န့ၣ် ကဟဲဖျါထီၣ်တပျိၤတပျိၤန့ၣ် ကအိၣ်မးနီၤ ဒ်သိးအဝဲန့ၣ် နကွၢ်ဒ်သိးပတဲပၠးအံၤနီၤ နကွၢ်လၢအဝဲဆၢထၢၣ်ကပၤတဘ့ၣ်န့ၣ် အဘၣ်လးတအိၣ်ဘၣ်နီၤ တုၤလၢအဝဲဃၣ်လၢချၢဃံတဘ့ၣ်န့ၣ် ပှၤကညီတဂၤဃီလီၤနီၤ ယကနီၢ်ကစၢ်တဲလီၤဝဲဒၣ် အပျးဝဲဒၣ်တၢ်မူစကနါလီၤ. နကွၢ်စ့ၢ်ကီးလၢလီၢ်ခံတပၤအံၤန့ၣ် အဝဲအိၣ်ဒၣ်ဒီး အဘၣ်လးဟဲထီၣ်ဒ်သိးလၢ တဲမူဘၣ်လးဟဲထီၣ်ကန့ၣ်က့လီၤနီၤ အဃိန့ၣ် နကွၢ်မးအံၤ နပှၤတဆိကမိၣ်ခီပညီ နဃဲဖဲလဲၣ်ဃဲ နကဲပိာ်မုၣ်န့ၣ် နမ့ၢ်ဝံထီၣ် နမ့ၢ်ဆၢထၢၣ်လၢလီၢ်ခံပၤ နမ့ၢ်ဝံထီၣ်ဝဲနသးကဲကဲန့ၣ် တဲဝဲဒၣ် ပှၤဘၣ်လးန့ၣ် ထီၣ်ကိးသ့ကိးဂၤဒဲးလီၤနီၤ ထီၣ်မးဃဲဖဲလဲၣ်ဃဲန့ၣ် တစဲးတမှဲၤန့ၣ် ထီၣ်ကိးဂၤဒဲးလီၤ အဃိန့ၣ် ကွၢ်လၢသုသးပျးဝဲဒၣ်ခဲခဲအံၤ တဲဝဲဒၣ်စ့ၢ်ကီးလၢခီပညီ တမ့ၢ်လၢသးတဲဝဲဒၣ်လၢတၢ်ဂီၤဘ့ၣ်န့ၣ် မ့ၢ်ဝဲဒၣ်တဲမူတဲမူ တမ့ၢ်သးတဲယဲန့ၣ်ဘၣ်နီၤ တဲဝဲဒၣ်ခီပညီသးမၤပျးစၢ်ကွၢ်လီၤမးနီၤ မ့ၢ်ဧါတမ့ၢ်ဧါန့ၣ် သးမၤစၢ်ကွၢ်ဒီး အဝဲဟဲထီၣ်ဝဲဒ်သိးတဲမူအဂီၤဘ့ၣ်န့ၣ်လီၤ. အဃိသတးန့ၣ်နီၤ တၢ်ဂီၤမုၢ်ကအုတဘ့ၣ်န့ၣ် မ့ၢ်တဲမူဧါ တမ့ၢ်တဲမူဧါန့ၣ် ပှၤအါဂၤညံလီၤအသး ပှၤအါဂၤတဲလီၤသး တၢ်တလီၤဆီမနုၤအမတၤနီၤ အိၣ်ဒီဒူၣ်ဒီထၢဖီခိၣ်န့ၣ် အဝဲမၤပျးဝဲဒၣ်နီၤ ခီဖျိဒီး မ့မ့ၢ်ဝဲဒၣ်ဒီးသ့ မ့တမ့ၢ်ဒၣ်သ့န့ၣ်လီၤ. ဒီးပကလဲၤကွၢ်ဒီးလၢတၢ်ဂီၤ အဃိန့ၣ် ပှၤညီလၢဃဲၤစကံန့ၣ်လၢန့ၣ် သုမၤပျးစၢ်ကွၢ်ဒ်နီၤ သုတၢ်ဆၢကတီၢ်မ့ၢ်အိၣ်န့ၣ် သုဃၣ်လၢလီၢ်ခံပၤလီၤ သုဝံထီၣ်စၢ်ကွၢ်သုစုဒ့လီၤ မ့ၢ်ပှၤဒိသုထီၣ်မ့ၢ်အထီၣ် မ့မ့ၢ်ယၤဒ်တလိၣ်စါလၢၤဘၣ်နီၤ တဝံဘၣ်န့ၣ်န့ၣ် ဘၣ်လးတီးဘၣ်ကဲလံအဃိ မ့ၢ်ဝံထီၣ်လီၤတကွၢ်တဘူၣ်လၢၤဘၣ်. အဃိန့ၣ် အဲၣ်ဒိးမၢပျးလၢပှၤလၢအဃဲၤတရၢန့ၣ် သုက့ၤစးပျးစၢ်ကွၢ်ဒ်မ့ၢ်သုဘၣ်လးထီၣ်ဒ်သိးအံၤဧါနီၤ အဃိသတးဒီးသုမၤကွၢ်စၢ်ကွၢ်သုတၢ်ဆၢကတီၢ်မ့ၢ်အိၣ် မ့ၢ်ယၤဒ်လိၣ်မၤလၢၤဘၣ်နီၤ ဘၣ်လးပှဲၤထီၣ်ဘၣ်ကဲလံ အဃိသတးန့ၣ် ဒီပုၢ်ဝဲၢ်တဲပျးနီၤ ပကလဲၤကွၢ်ဒီးတၢ်ဂီၤသီတဘ့ၣ်နီၤ ဘၣ်ဃးဒီးတဲမူ အလိၤအယီၢ်သ့ၣ်တဖၣ်မ့ၢ်နီၤ အလိၤအယီၢ်လၢအထါထူ အထါထူတရၢန့ၣ်နီၤ ကီးဒီးဖဲအံၤ ဘၣ်ဒီးတၢ်တဲစ့ၢ်ကီးဝဲဒၣ်လၢတၢ်ဂီၤန့ၣ်နီၤ အဝဲဒၣ် ပဒိတၢ်အီၣ်ဟုၣ်တၢ်ဂီၤလၢအချၢဃံတဘ့ၣ်န့ၣ်န့ၣ် အဝဲ တဲမူန့ၣ် အယီၢ်ဒ့လိၤန့ၣ် နကထံၣ်ဝဲဒၣ်အအိၣ်ဝဲဒၣ်ဒီးထိၣ် အဆဲးဝဲဒၣ်အသးနီၤ တဲမူန့ၣ် အဆဲးဝဲဒၣ်အလိၤအယီၢ်အသးဖဲဖဲန့ၣ် အိၣ်ဝဲဒၣ် အယီၢ်ဒ့အကပၤတခါ လီၤအသးနါပှၢ်တခါ ဘၣ်ဒီးလၢအစုဒ့န့ၣ် ဆဲးလီၤဝဲဒၣ် Easter အမံၤနီၤ လၢအစုတခါအံၤ ဒ်သိးယတၢ်ခါအံၤ ယလီၤတခါအံၤ အဝဲဆဲးလီၤဝဲဒၣ် Easter ဖဲအစုတခါအံၤလိၤအံၤနီၤ ဘၣ်ဒီးလၢ အတၢ်ပာ်ခိၣ်ခါန့ၣ်မ့ၢ် ပျးဝဲဒၣ်ဖဲအံၤ အဟၢဖၢအကပၤလၢအဖီလာ်ဘူးထီၣ်လၢ တၢ်ဖီလာ်ကတၢၢ်ခါန့ၣ် ဖဲန့ၣ် ပျးဝဲဒၣ်ဆဲးဝဲဒၣ်တၢ်အိၣ်တခါစ့ၢ်ကီးနီၤ ခဲလၢာ်ခဲဆ့န့ၣ် တဲမူန့ၣ် အဆဲးအသးအလီၢ်န့ၣ် အိၣ်ဝဲဒၣ် တၢ ခံ သၢ လွံၢ် လွံၢ်ခါနီၤ အိၣ်ဝဲဒၣ်လွံၢ်ခါ အသးနါပှၢ်တခါ အကပၤတခါ ဘျီဒီးအဝဲဒၣ် အဟၢဖၢပာ်ခိၣ်န့ၣ်တခါ ဘျီဒုဒီးလၢအစုဒ့လိၤဆဲးဝဲဒၣ် Easter အမံၤန့ၣ်လီၤ. ခဲလၢာ်ခဲဆ့အိၣ်လွံၢ်ခါန့ၣ်လီၤ. ဘၣ်ဒီးတၢ်တဲဝဲဒၣ်လၢခီပညီမ့ၢ်အချၢဃံဖျါတဘ့ၣ်န့ၣ်န့ၣ် အဝဲအယီၢ်ဒ့ဟဲတဖျါ အဆဲးသးအကပၤဟဲတဖျါကဒီးနီၤ ပှၤအါဂၤတဲကဒီးဝဲကဲန့ၣ်ကဒီး အဃိန့ၣ် ကက့ၤကွၢ်လီၤတံၢ်စၢ်ကွၢ်ဘျးခဲက အဝဲဒၣ်မ့ၢ်အတၢ်တဖျါဘၣ်အံၤလီၤကီး ဘၣ်ယထံၣ်အဖျါယဲဘၣ် အဃိန့ၣ် တၢ်ညံလီၤသးလၢတၢ်ဂီၤဘ့ၣ်န့ၣ် မ့ၢ်ပှၤဒုးအိၣ်ထီၣ်ဝဲဟး ပှၤတ့ထီၣ်ဝဲဟး ယန့ၣ်ယသ့ၣ်ညါလၢၤဘၣ် ယတဲလိၤလိၤလၢယမၤတတဲမူအတၢ်ဂ့ၢ်ခါအံၤ အဃိပှၤညီဟဲကးကးကီးယၤဒီး ယတဲပျးကီးသုစဲးဖိနီၤ ယနာ်က့ယဘၣ်နၤ ယတဘၣ်နၤ ယတီကတဘၣ်လၢၤလၢၤနီၤ အဃိသတးန့ၣ်န့ၣ် ဒီပုၢ်ဝဲၢ် မ့ၢ်တဲမူဧါ တမ့ၢ်တဲမူဧါ မ့ၢ်ကွၢ်တကပၤန့ၣ် အလီၤဂာ်က့ၤနီၤ တၢ်အဝဲ ပှၤညီတနီၤနီၤတဲဝဲဒၣ်လၢအတမ့ၢ်ဘၣ်ဘျီဒုး ယနာ်က့ယတယာ်တဘၣ်က့ဘၣ် ယကွၢ်လဲၤကွၢ်က့ၤဒီးအလီၤဂာ်ဘၣ်ယဲက့ၤ နာ်က့ဒၣ်အဆ့ကၤတဘ့ၣ်ဒၣ် အ body suit တဘ့ၣ်ဒၣ် ဟဲထီၣ်ဖးထီညါလၢကပၤန့ၣ် ဘၣ်သ့ၣ်သ့ၣ်လၢအထိၣ်တဘ့ၣ်န့ၣ် တဖျါဘၣ်သ့သ့ယမ့ၢ်နီၤ အဃိန့ၣ်ဒီးတၢ်ဂီၤတဘ့ၣ်တဲဝဲဒၣ်လၢတၢ်ကူဝဲဒၣ်ခံပာ် အအိၣ်ဒီးနၢ်ဃါန့ၣ် ဟဲပြံးထီၣ်အသးလၢတၢ်ကပၤလီၤ ပှၤဒိအီၣ်ဟုၣ်ဝဲဒၣ်အဂီၢ် ဘၣ်န့ၣ် တၢ်ကစီၣ်န့ၣ် ဟဲကတြၢကတြးထီၣ်ကဒီးလၢတဲဝဲဒၣ်လၢ ပှၤဒိတၢ်ဂီၤတဂၤန့ၣ် တမ့ၢ်စဲဘၣ်နီၤ ကဘၣ်မ့ၢ်ဝဲဒၣ်လၢပှၤပိာ်ခွါကၠီၣ်ဝဲတဂၤဂၤဒိအီၣ်ဟုၣ်ဝဲဒၣ်တၢ်ဂီၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်စဲအီၤဒီးတဲဝဲလၢသးဒိလၢသးကစၢ်လီၤမ့ၢ်နီၤ နာ်က့လၢပှၤပျဲလီၤတၢ်ဂီၤတဂၤန့ၣ် မတၤတဂၤလဲၣ်ဟီဒ်န့ၣ် ပှၤဃုသ့ၣ်ညါဝဲဒၣ် တဲမူအမိၢ်န့ၣ် အသးဘၣ်ဖှီၣ်တၢ်နီၤ မၤဒီးဖိမုၣ်ဂၤသံဝံၤလီၢ်ခံန့ၣ် အဝဲတၢ်ကတၢၢ်ကတၢၢ်သ့နီတဘျီလၢၤဘၣ်နီၤ ဟဲပၢၢ်ထီၣ်ညါတခါတခါတခါဒ်သိးလၢအကဲဝဲဒၣ်ပှၤ နမၤကဲကဲဒၣ် ပှၤကညီတဂၤဒီး အသံနာ်က့န့ၣ် လဲၤပျဲလီၤဂီၤယဲဒၣ် တကြၢးယဲဘၣ်မ့ၢ်နီၤ ယိၤတဲဝဲဒၣ်စံးဟးမ့ၢ်နီၤ အဝဲ ဘၣ်ဒိနသူးနသ့ၣ်နလၤကပီၤယဲမ့ၢ်နီၤ အဃိန့ၣ် တဲမူအမိၢ်န့ၣ် အကစၢ်သးဘၣ်ဖှီၣ်အံၤလီၤမ့ၢ်နီၤ တၢ်ပှၤအဖိမုၣ်ဂၤဒၣ် မ့ၢ်ပှၤတဲအမ့ၢ်အသးလဲၤဆါလီၤအီၣ်အသးလိၤလိၤ တဘျီဘျီဘျီဒီးပှၤပျဲလီၤဂီၤတၢ်ထီၣ်ကဘ့ၣ်အမိၢ်ဝဲဒၣ်အံၤ တၢ်သးဘၣ်ဖှီၣ်တၢ်မ့ၢ်နီၤ သးဖိမုၣ်ဒၣ်သံနာ်က့ဒၣ် နမၤကဲဒၣ်အသူးအသ့ၣ်တဂ့ၤယဲဘၣ် မဖျါက့ၤသးလၢတဲမူဝဲဒၣ်မၤသးတမူတနီၣ်ကဲန့ၣ်ကဲန့ၣ်မ့ၢ်နီၤ နာ်က့ဒီးယဲယတတဲကီးလၢတဲမူဒၣ်တမူတနီၣ်ဘၣ် ယဲဆိကမိၣ်လီၤလၢအ dress up အကူထီၣ်ကၤထီၣ်တၢ်တခါအံၤလီၤနီၤ အနီၢ်ကီၢ်ဒီးအမ့ၢ်ဒီးတမ့ၢ်တၢ်နီတမံၤဘၣ် နာ်က့တၢ် အဝဲဒၣ် တၢ်လၢတဲမူန့ၣ် အဝဲ တၢ်လၢတဲမူန့ၣ် အဝဲကဲပှၤကညီတဂၤလၢအ dress up အ အဝဲအဆဲးသးကကဲအံၤလီၤမ့ၢ်နီၤ လၢအဂီၢ်န့ၣ်မ့ၢ်တၢ်နီၢ်မၢလီၤနီၤ အဝဲမၤသးဘၣ်လဲၤအီၣ်ဆဲး စဲးစံဖျါ နကွၢ်လၢအကဆ့ကၤမ့ၢ်နီၤ သုမ့ၢ်ထံၣ်ဒုးအဝဲ အထးထူအပှဲၤလၢလဲၤဖျါဝဲကိးလိၣ်ဒဲးအုးဘီစၢ်ယဲန့ၣ်မ့ၢ်နီၤ အဃိသတးန့ၣ် အဝဲန့ၣ် အညီနုၢ်န့ၣ် အတၢ်အိၣ်မူန့ၣ် အကဲမ့ၢ်တၢ်လၢအဂီၢ်န့ၣ် ညီနုၢ်လၢအ dress up usual လၢအဂီၢ်လီၤမ့ၢ်နီၤ အဃိသတးန့ၣ်ဒီး အဝဲလဲၤဟးဒီး တၢ်တနံၤလၢအလီၤတဲာ်သံန့ၣ်ဒီး လဲၤဘၣ်ဒီးပှၤပိာ်ခွါတရၢဒီး တမ့ၢ်ကဒီး လၢအသ့ၣ်ညါကဒီးဝဲက့ဘၣ်အဃိန့ၣ်ဒီး အဝဲလဲၤ အတၢ်န့ၣ်ကဲလၢသ့ၣ်ညါဘၣ်နီၤ တဆဲးတလဲလၢၤဘၣ် မ့ၢ်အသ့ၣ်ညါဝဲ အတသ့ၣ်ညါဝဲ ပှၤတဲဂၤမံၤဂၤမံၤ အဃိန့ၣ်ဒီပုၢ်ဝဲၢ် တဲမိၢ်တၢ်ကစီၣ်န့ၣ်နီၤ တဲဝဲဒၣ်လၢက close မဟါကအုန့ၣ် တဲဝဲဒၣ်လၢကပ့ၤဝဲဒၣ်တၢ်ဂ့ၢ်ဖဲ 19 သီ အဒၣ် သီ 22 သီလံဒီးလၢနခီဘၣ်နီၤ အဃိန့ၣ်တဲကဒီးလၢ 22 သီဧါ ဘျီလၢ 23 သီဧါ လၢမၤဝဲသီသီသီ ဖဲဖဲန့ၣ် ခိအဆရံယါနီၤ ဖါတံၢ်အိၣ်တဂၤ တဲဝဲဒၣ်လၢသးအိၣ်ဒီးတၢ်အုၣ်ကီၤသး ယကပ့ၤဒၣ် တဲဝဲဒၣ်လၢသးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢ တၢ်ကပာ်ဖျါထီၣ်ဝဲဒၣ်ဖဲလၢပှၤပံးဝဲဒၣ်တဲမိၢ် အတၢ်ဂ့ၢ်ဝံၤလီၢ်ခံန့ၣ် တဲဝဲဒၣ်သုကဖုးဘၣ်သုသး ပလ့ၤကဖုးဘၣ်သုသး မ့ၢ်မနုၤလဲၣ်သ့ၣ်ညါလၢၤဘၣ်နီၤ မ့ၢ်သးပာ်ဖျါဒီးပာ်ဖျါဃဲးဃဲးနီၤ လၢ တပာ်ဖျါဝဲက့ဘၣ် အဝဲမၤဝဲက့န့ၣ် ကိးမုၢ်နံၤလီၤနီၤ အဃိန့ၣ် သးကပာ်ဖျါထီၣ်ဝဲဒၣ်လၢပှၤမ့ၢ် close ဒၣ် ပှၤကိးဂၤန့ၣ် ကလီၤကမၢကမၣ်မ့ၢ်နီၤ အဃိသတးန့ၣ် ပှၤအါဂၤဘၣ်သးသ့ၣ်ညါလီၤ ယၤန့ၣ်ဘၣ်သးသ့ၣ်ညါယဲနီၤ တပာ်ပာ်တပာ်ပာ် အဝဲမၤဒီးတဲမိၢ်န့ၣ် တၢ်တလီၤတဲာ်လၢချံခံဘၣ် တဆံၣ်ဆါဘၣ်နီၤ တၢ်လီၤတဲာ်လၢချံခိၣ်လီၤ သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးန့ၣ်လီၤ ခိအဆရံယါနီၤ ဖါတံၢ်ခိၣ်လဲၤလံဂၤန့ၣ် တဲဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် တဟါညါဒုးဟဲတဲဘၣ်နီၤ တဲမိၢ်တၢ်ဂ့ၢ်တံၢ်တစဲးဖိနီၤ ဒီပုၢ်ဝဲၢ်နီၤ ယဆိကမိၣ်ဒုး တလဲတလဲဒီးတအါသီလၢၤဘၣ်ဒီး အဝဲအ case န့ၣ် တၢ်က close အီၤဒီး မ့ၢ်တၢ်ကဟဲ update သးကဲလဲၣ် မ့ၢ်လီၤဆီဒီး share န့ၢ်လိာ်သးနီၤ ဒီပုၢ်ဝဲၢ် မ့ၢ်တလီၤဆီဘၣ်ဒုး တ share န့ၢ်လိာ်သးဘၣ်နီၤ အဃိန့ၣ် တၢ်ဘျုးတၢ်ဖှိၣ်လီၤ ပကထံၣ်လိာ်ကဒီးသးခဲမုၢ်ဆ့ၣ်နီၤ ဟါလၢဂ့ၤ နၤလၢဂ့ၤ ကိးဂၤဒဲးန့ၣ်လီၤ.